ဂီၤနံၤဟါနၤလၢဂ့ၤကိးဂၤဒဲးနီၤ ဒီပုၢ်ဝဲၢ်သ့ၣ်, ပတဲမၤယါလဲၣ်, အိၣ်ဆူၣ်အိၣ်ချ့လၢဟူးဆၢဂ့ၤဆၢဝါလိာ်သး, ကၠီဒ့ဒုဟဲလီၤလံ မၤကဒံကဒါ, တမ့ၢ်မူဒါအိၣ်နီတမံၤဘၣ်, မ့ၢ်ဧါ, တမ့ၢ်လီၢ်လၤဒုးအိၣ်ယံာ်ဘၣ်, ဘၣ်ဆၣ်သနာ်က့ဒီး ပှၤတနီၤတဲလၢပှ့ၤလီၢ်လၤဒီး ဘၣ်တဲလၢပှ့ၤလီၢ်လၤလီၤ, မ့ၢ်ဧါ. အဝဲအံၤန့ၣ် ကၠီဒ့သုကဟဲတဲဘၣ်ဃးလၢ ပဝဲဒၣ် သုးမုၢ်သံၣ်ဘိသ့ၣ်တဖၣ်, ဒီးပှၤလၢဟဲမၤတၢ်ပၢဆှၢသ့ၣ်တဖၣ်, မ့ၢ်ဧါ, တနီၤနီၤဒီး ဟဲမၤတၢ်ပၢဆှၢလၢတၢ်သူၣ်အိၣ်သးအိၣ်ယံၤ, တနီၤနီၤဒီးဟဲမၤတၢ်ပၢဆှၢလၢကစၢ်ဂီၢ်အိၣ်ယံၤ, တနီၤနီၤဒီးဟဲမၤတၢ်ပၢဆှၢလၢပကတဲမၤယါလဲၣ် ဟ့ၣ်လီၤသးနီၢ်နီၢ် အိၣ်က့ၤဒီး, တနီၤနီၤဟဲမၤတၢ်ပၢဆှၢတမ့ၢ်လၢၤဘၣ်. အဃိန့ၣ် ပထံၣ်ဘၣ်အါလံ. ပမ့ၢ်ကွၢ်လၢ KTLA တပၤဒီး အါယံာ်လံဒီး, ပမ့ၢ်ကွၢ်လၢ KTLA တပၤဒီး အါယံာ်လံဒီး, ဘၣ်မနုၤဃိလဲၣ်န့ၣ် အဝဲ ပကတဲမၤယါလဲၣ် ပစးထီၣ်တၢ်ကရၢကရိသ့ၣ်တဖၣ်အံၤန့ၣ် တမ့ၢ်လၢ ပထုးဖးသးအဃိတမ့ၢ်ဘၣ်. ဘၣ်ဃးလၢ KTLA တၢ်ကရၢကရိန့ၣ် တမ့ၢ်လၢပထုးဖးသးအဃိဘၣ်. တမ့ၢ်လၢ ပထုးဖးသးဒီးကရၢမိၢ်ပှၢ်ဘၣ်. တမ့ၢ်စ့ၢ်ကီးလၢပထုးဖးသးဒီး KNDO ဘၣ်. ခီဖျိလၢတၢ်အိၣ်သး ဒ်ပခိၣ်ပနၢ်တဂၤ အတၢ်လဲၤခီဖျိ ဒ်သိးလၢ ပှၤကပာ်ပတြီၤက့ၤအီၤ, ဒီး အဝဲထံၣ်ဝဲလၢ သးမ့ၢ်အိၣ်ဘှံးဒီး တကဲထီၣ်ဘၣ်အဃိဒီး အိးထီၣ်ဝဲဒၣ်တၢ်ကရၢကရိလၢ ဘၣ်ဆဲးဝဲလၢကီၢ်သူလ့ၤသုးမုၢ်ဒိၣ်. တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် တမ့ၢ်ဒၣ် ပကတဲမၤယါလဲၣ် တမ့ၢ်ဒၣ်လၢကဒုးလီၤပှီၢ်ကရၢမိၢ်ပှၢ်ဘၣ်. ကီၢ်သူလ့ၤသုးမုၢ်ဒိၣ်န့ၣ် ပတဲတလီၢ်လီၢ်လီၤ. ကအိၣ်ဒၣ်သ့ပူၤဂၤပူၤဂၤဒ်သိးလၢ ဟး မၤအီၣ်ဆၣ်အိၣ်တနီၤ. ဘၣ်ဆၣ်နာ်က့န့ၣ် ကဲသိးပှၤဟီဒ်န့ၣ် ပတမ့ၢ်မၤအီၣ်ဆၣ်ဘၣ်. တမ့ၢ်စ့ၢ်ကီးလၢ ပကဲ ပအိၣ်ဒၣ်လၢထံဂုၤကီၢ်ဂၤဒီး တမ့ၢ်စ့ၢ်ကီးလၢ ပကမၤလီၤပှီၢ်ဂ့ၤ ပကညီ မ့ၢ်ယၤ ပကီၢ်သူလ့ၤ ပမိၢ်ပပၢ် တၢ်ကရၢကရိတမ့ၢ်ယဲဘၣ်. အိၣ်ဒၣ်တၢ်လၢပအိၣ်ဒၣ်လၢထံချၢကီၢ်ချၢ ဒီးမူဒါလၢလီၤဘၣ်ဝဲသ့ၣ်တဖၣ်ဒီး ပဟံးထီၣ်တုၤလီၤတီၤလီၤ, ဒီးပမၤစၢၤဆီၣ်ထွဲက့ၤ ပတၢ်ကရၢကရိသ့ၣ်တဖၣ်န့ၣ် ယဆိကမိၣ်လၢတၢ်ထံၣ်တဂၤဒီး တၢ်ကမၣ်တအိၣ်ဘၣ်. ပှၤတဲပျံၤတဲဖုးဝဲဒၣ်ဟီ, ဒ်သိးယဲတဂၤ ယတၢ်လဲၤခီဖျိ, ဒ်သိးယရ့ဘၣ်လၢကီၢ်အမဲရကၤခိၣ်နၢ်တနီၤ, ကီၢ်အမဲရကၤခိၣ်နၢ်သ့ၣ်တဖၣ်န့ၣ် သ့ၣ်ညါဝဲပှၤကညီဖိတၢ်အိၣ်သး သ့ၣ်ညါဝဲမူနီၢ်လီၤ. ဒီးယရ့ဘၣ်လၢအဝဲသုးခိၣ်ကျၢၢ်လီၢ်လံၤတဂၤ ခါခါအံၤန့ၣ် အဝဲကဲဘၣ်ဝဲဒၣ် state ခိၣ်, ဒီးအဝဲသ့ၣ်ညါဝဲ, သ့ၣ်ညါဝဲန့ၣ် ဒ်သိးယလဲၤအိၣ်ဖှိၣ်ပူၤကွံာ်စးကီးသီ ထံၣ်လိာ်သးလၢအီၤ, ပတဲသကိးတၢ်ဘၣ်ဃးလၢကီၢ်အံၣ်စရ့လးအဂ့ၢ်အကျိၤ, လၢအဝဲအမၤစၢၤဆီၣ်ထွဲဝဲဒၣ် အကလီၢ်ဘၣ်ကလီၢ် ကကွဲၢ်ဘၣ်ကကွဲၢ် လၢ dollar န့ၣ် မၤစၢၤဆီၣ်ထွဲဝဲဒၣ် ဃုဝဲဒၣ် တိၢ်မၤဘူၣ်သ့ၣ်တဖၣ် တၢ်မၤစၢၤဆီၣ်ထွဲတဖၣ် ဃုဝဲဒၣ် မၤဝဲဒၣ်အမျိုးမျိုး, ဒီးလၢ ယနီၢ်ကစၢ်တဂၤအသိးဒီး ယထံၣ်လိာ်သးလၢအီၤဒီး ယတဲပၠး ဘၣ်ဃးလၢယ position ဘၣ်ဃးလၢပှၤဟ့ၣ်ယၤမူဒါ လၢကီၢ်သူလ့ၤသုးမုၢ်ဒိၣ်တကပၤဒီး ယတဲပၠးအီၤ, ဒီးယသံကွၢ်အီၤလၢ နမၤစၢၤကီၢ်အံၣ်စရ့လး တဘၢဘၢ ယဝဲယပှၤကလုာ် လၢကီၢ်အမဲရကၤအပူၤလၢ်လိာ်သး ဘိကပှဲၤတကလီၢ်ဟီ ယတဲအီၤ. အဃိန့ၣ် ကျဲကအိၣ်တဘိဘိဧါ. ဘျီဒုန့ၣ် အဝဲ အဝဲစံးဆၢယၤလၢ တၢ်ဘၣ်ဂ့ၤဂုာ်လၢသုကညီကီၢ်ပူၤန့ၣ် အသုသ့ၣ်ပၢနုာ်ဝဲလၢသုသးအူထီဘိလီၤ. ဘၣ်ဆၣ်သနာ်က့ဒီး ကဘၣ်နုာ်လီၤဖဲလဲၣ်တကွဲးလဲၣ်န့ၣ် အဝဲ ကဘၣ်နုာ်လီၤဖဲလဲၣ်တကွဲးလဲၣ်န့ၣ် အသုသ့ၣ်ကွၢ်ထီဘိလီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီပုၢ်ဝဲၢ်လၢဖီၣ်စုကဝဲၤကိးဖုဒဲး, ပှၤကွၢ်ကၠူၣ်ပခီၣ်ခါလီၤ ဒီပုၢ်ဝဲၢ်သ့ၣ်ဧၢ, ပှၤကွၢ်ကၠူၣ်ပခီၣ်ခါလီၤ. တကးဒံးဘၣ်န့ၣ် ပှၤပျၢ်လီၤလၢပှၤပှၢ်ဒီဒူၣ်လံ. ဘၣ်မနုၤဃိပှၤနုာ်ဝဲတသ့ဒံးဘၣ်, ဆၢကတီၢ်ခါအံၤန့ၣ် ပှၤနုာ်တသ့ဒံးဘၣ်. တၢ်လၢထံကီၢ်ကိးဘ့ၣ်ဒဲးလီၤ. အမ့ၢ်မၤစၢၤလံဘျီန့ၣ် အလိၣ်ဘၣ်မတၤလဲၣ်န့ၣ် သုသ့ၣ်ညါလီၤ. လိၣ်ဘၣ်သုတၢ်ထူးတၢ်တီၤလီၤ. မ့ၢ်ဧါ, လိၣ်ဘၣ်သုတၢ်ထူးတၢ်တီၤသ့ၣ်တဖၣ်. အဃိန့ၣ်ဒီး ပကဘၣ်ပာ်သူၣ်ပာ်သး. အဆၢကတီၢ်ခါအံၤန့ၣ် ပတဲတလီၢ်လီၢ်လီၤ. ပတလီၢ်ကီတၢ်အ့ၣ်လိာ်ဆိးက့ဘၣ်. ပတလီၢ်ကီစ့ၢ်ကီး ပကတဲမးဒ်လဲၣ်, တၢ်သူၣ်ဟံၣ်သးကါလိာ်သးဘၣ်. ပလီၢ်ကီန့ၣ်မတၤလဲၣ်န့ၣ် ပလီၢ်ကီလၢ မၤစၢၤဆီၣ်ထွဲလိာ်သး, တဲတၢ်ဃူတၢ်ဖိးမ့ၢ်သ့န့ၣ်တဲ, မ့ၢ်ဧါ. တဘျီတခီၣ်ဒီးပှၤတဲဝဲအဘျီအါယံာ်လီၤ ကနၣ်ကနၣ်တမုာ်ဘၣ်ဒီး တၢ်ပတမ့ၢ် ပတဲ ပမ့ၢ်သူၣ်ဘီၣ်သးစၢ်တဂၤလီၤ. ပတမ့ၢ်ပှၤဒိၣ်ပှၤထီယံာ်ဘၣ်. ဒီးပက့ၤတဲဆၢဒီးအိၣ်ယံာ်လီၤ. မ့ၢ်အိၣ်ဘၣ်ဖိဒီး ဝံသးစူၤယၤ မ့ၢ်ဧါ. ဒီးသုနာ်က့ဒီးလၢခံဒီးမၤလိာ်သးယဲန့ၣ်လၢတဂ့ၤ. အဃိန့ၣ် ယအဲၣ်ဒိးတဲ ဘၣ်ဃးလၢတၢ်ဃူတၢ်ဖိး မ့ၢ်ဧါ. ပမ့ၢ်ကွၢ်ဝဲဒၣ်လၢမုၢ်မဆါတနံၤညါအံၤန့ၣ် ပယီၤသ့ၣ်တဖၣ်န့ၣ် ဒုးဝဲကျဲအဘိဘိလီၤ ဒီပုၢ်ဝဲၢ်သ့ၣ်. သုးမီၤစိရိၤသ့ၣ်တဖၣ်န့ၣ် ဒုးဝဲကျဲဘိဘိလီၤ. ယဲဒုးတၢ်ပာ်သးပျီပျီလီၤ. ယတသးဟ့ကရၢမိၢ်ပှၢ်ဘၣ်. ယတသးဟ့စ့ၢ်ကီးကရၢ KNDO လၢယအိၣ်တ့ၢ်လၢညါဘၣ်. အိၣ်ဒၣ်ယဖီၣ်ထီၣ်မူဒါလၢ ဒ်သိးယခိၣ်ယနၢ်, တၢ်ယသးပူၤန့ၣ် ယခိၣ်ယနၢ်အိၣ်တဂၤလဲၣ်. ခိၣ်နၢ်ခံဂၤသၢဂၤမ့ၢ် ယမၤတပ့ၢ်ယဲၢ်ဘၣ်. မ့ၢ်ဧါ. ခိၣ်နၢ်ခံဂၤသၢဂၤယမၤတပ့ၢ်ဘၣ်. အဃိန့ၣ်ဒီး အိၣ်ဒၣ်ယသုးခိၣ်ကျၢၢ်တဂၤ, ဒီးယပိာ်ဝဲဒၣ်ခံန့ၣ် ဒီးဟ့ၣ်မူဟ့ၣ်ဒါယၤလၢ တၢ်ဖံးတၢ်မၤလၢယကဘၣ်မၤစၢၤယပှၤကလုာ်သ့ၣ်တဖၣ်, ဟံးစုနဲၣ်ကျဲယၤ, ဒီးယဆၢထၢၣ်မၤလၢမုၢ်မဆါတနံၤညါအံၤ ဖဲတၢ်သ့အိၣ်ဒီးယၤအသိး, မ့ၢ်ဧါ. ယတၢ်မၤဒုး ဒ်သိးသုသ့ၣ်ညါတၢ်လီၤ. ယတမ့ၢ်ပှၤကဲဒိၣ်ဘၣ်, ဘၣ်ဆၣ်သနာ်က့ဒီး လၢယတၢ်သူၣ်အိၣ်သးအိၣ်ပှၤကလုာ်ဒ်သိးယပၢ်တဂၤမၤတ့ၢ်တၢ်ပၢၢ်ဆၢအသိးဒီး ဒ်ယမ့ၢ်ဖိတဂၤ, တၢ်ပၢၢ်ဆၢဖိတဂၤ, ဒီးယအဲၣ်ဒိး ဖဲသ့ဘၣ်သ့န့ၣ် ယအဲၣ်ဒိးဖီၣ်ထီၣ်ဂ့ၤ မူဒါ, မူဒါတခါ, မ့ၢ်ဧါ. ပတဲလီၢ်လီၢ်လီၤ, နအိၣ်ဒၣ်ထံကီၢ်ဖဲလဲၣ်ဘ့ၣ်လဲၣ်, နအိၣ်ဒၣ်ဖဲလဲၣ်တီၤလဲၣ်, အဝဲနဖီၣ်သ့ကိးကၠိဒဲးလီၤ. နမ့ၢ်တထီဒါ ကီၢ်အမဲရကၤတၢ်သိၣ်တၢ်သီဝဲထံၣ်ကဲလီၤ. အဒိနအိၣ်အမဲရကၤ, ကဲသိးယၤယအိၣ်ကီၢ်အမဲရကၤအံၤ, ယတထီဒါကီၢ်အမဲရကၤတၢ်သိၣ်တၢ်သီဘၣ်. အဃိန့ၣ်ဒီး ယကလဲၤလၢကီၢ်အမဲရကၤတၢ်သိၣ်တၢ်သီလိၤလိၤလီၤ. အဃိန့ၣ်ဒီး ယဆၢထၢၣ်လၢမုၢ်မဆါတနံၤညါအံၤလီၤ. ဘၣ်ဆၣ်သနာ်က့န့ၣ် ထီဘိန့ၣ် ပကတဲမးယါလဲၣ်, ပထံပကီၢ်ပူၤန့ၣ် ထံကီၢ်ပကီၢ်သူလ့ၤန့ၣ် မ့ၢ်ဒၣ်ကီၢ်သူလ့ၤန့ၣ် ခီဖျိလၢပမိၢ်ပၢ်ကိးတ့ၢ်ပာ်လၢကီၢ်သူလ့ၤန့ၣ် ခီဖျိလၢ အဝဲမ့ၢ်ဒၣ်ထံကီၢ်တဘ့ၣ်လၢအိၣ်ပှဲၤဒီးတၢ်သူတၢ်ပှီၤ, ထံကီၢ်တဘ့ၣ်လၢပူၤဝဲဒၣ်ဒီး ကတဲမးယါလဲၣ်, တၢ်ဝံတၢ်နါ. အဃိန့ၣ် ဘၣ်မနုၤဃိလၢအကဲအသးဒ်လဲၣ်. ပနီၢ်ကစၢ်ဒၣ်ဝဲ, ပဟံၣ်ဖိဃီဖိဒၣ်ဝဲ, ပမ့ၢ်နုာ်လီၤတၢ်အၢတၢ်သီလၢပသးကံၢ်ပူၤန့ၣ် ပဟံၣ်တဖျၢၣ်န့ၣ်တမုာ်ဘၣ် ဒီပုၢ်ဝဲၢ်သ့ၣ်. ပကွၢ်ဝဲကီၢ်သူလ့ၤတဘ့ၣ်အံၤန့ၣ် မုၢ်မဆါတနံၤညါအံၤန့ၣ် တၢ်သူတၢ်ပှီၤသဲးလီၤစှၤလၢာ်လံ. ခီဖျိလၢတၢ်အၢတၢ်သီအါထီၣ် ပကတဲမးဖဲပခိၣ်နၢ်တနီၤနီၤ ဝံထီၣ်နါထီၣ်အိၣ်ယံာ်ဒီး မ့ၢ်ဧါ. အဃိန့ၣ် တမၤဝဲဒၣ် ကီၢ်သူလ့ၤတၢ်မၤလီၤ. အဃိန့ၣ် ပဝဲဒၣ်သ့ၣ်တဖၣ်န့ၣ် ပကဘၣ်မၤဂ့ၤဒ်လဲၣ်. ပကကွၢ်ဒီး ပကစဲးအိၣ်မူဂ့ၤဒ်ဒ်လၢ်. မ့တမ့ၢ်ဘၣ်ဒီး ပကခါထီၣ်ခါဆူညါတခါ ပကမၤဒ်လဲၣ်. မ့ၢ်ဘၣ်ပကဆီတလဲဂ့ၤပခီၣ်ခါ, အဃိန့ၣ် အိၣ်ဒံး, ဒီပုၢ်ဝဲၢ်သ့ၣ် ယအဲၣ်ဒိးတဲန့ၣ် ယဟံးဒၣ်ဖဲအဒိတခါဖဲ ယမၤတ့ၢ်တၢ်, ယမၤတ့ၢ်ကစၢ်တၢ်မၤန့ၣ် အဝဲဖဲ 2020 န့ၣ် ယဝဲနုာ်ယကစၢ်တၢ်မၤပှဲၤပှဲၤလီၤ. ခါခါအံၤန့ၣ် န့ၢ် 4 နံၣ်လံ. တၢ် 4 နံၣ် ယတၢ်လဲၤခီဖျိ ဘၣ်သဂၢၢ်တၢ်အါမံၤအါမံၤ, ဘၣ်ဆၣ်နာ်က့န့ၣ် ယသးတဟးဂီၤဘၣ်, ယသးတဆံးစ့ၢ်ကီးဘၣ်ဒီး အဃိန့ၣ် ယမၤလိဘၣ်လၢတၢ်ဖှီၣ်တၢ်နးခါန့ၣ် ယနီၣ်ထီၣ်ဘၣ်က့ၤယကစၢ်ယွၤလၢ အဝဲယစူၢ်က့ၤနာ်က့ၤအီၤတဂၤ, ဖဲတၢ်ကီတၢ်ခဲလီၤဘၣ်ယၤခါန့ၣ် ယဃ့ထီၣ်ဒၣ်လဲာ်အီၤဒီး အဝဲမ့ၢ်ပၢ်တဂၤလၢဟ့ၣ်ယၤလီၤ. မ့ၢ်ပၢ်တဂၤလၢ နဃ့တၢ်ဒီး နမ့ၢ်မၤဒီးနကန့ၢ်ဘၣ်လီၤ. တနီၤနီၤဒုးဃ့လၢလိၤဃ့နၤ, ဃ့ယတမၤထွဲယဘၣ်န့ၣ်, တၢ်ခါန့ၣ်ဒုး တပ့ၢ်ယဘၣ်. အဃိန့ၣ် ယအဲၣ်ဒိးတဲဘၣ်သးဒီပုၢ်ဝဲၢ်သ့ၣ်တဖၣ် ပအိၣ်ဒၣ် ပမၤတၢ်ပၢၢ်ဆၢန့ၣ် ပအၢၣ်လီၤပသးလၢထံကီၢ်ဒီးနီၣ်တယၢ်မဲာ်ညါ, မ့ၢ်ဧါ. နီၣ်ထီၣ်ဘၣ်ဂ့ၤ သုကယဲၢ်သုကဲသုးပှဲၤဖုလဲၣ် ယတသ့ၣ်ညါဘၣ်. သုအိၣ်ထံကီၢ်ဖဲလဲၣ်ဘ့ၣ်လဲၣ် ယတသ့ၣ်ညါဘၣ်. ဒ်သိးလၢ ယမ့ၢ်ကွၢ်လၢ ကီၢ်အမဲရကၤန့ၣ် သုးသီၣ်သီန့ၣ် give up the loyalty to other country အသုန့ၣ် ပတီၢ်တုၤလၢန့ၣ်ညါ, အမဲရကၤသုးဖိတဂၤန့ၣ် အကဟ့ၣ်လီၤအတၢ်ကူၣ်ဘၣ်ကူၣ်သ့, ဖဲအကဲသုးအဆၢကတီၢ်ခါန့ၣ် အကဟ့ၣ်လီၤတၢ်ကူၣ်ဘၣ်ကူၣ်သ့, အဒိနကဲပှၤကညီဖိတဂၤန့ၣ် ကဲသုးလၢကီၢ်အမဲရကၤ, ဖဲနကဲသုးအဆၢကတီၢ်ခါန့ၣ်နီၤ, နကဲကီၢ်အမဲရကၤသုးအဆၢကတီၢ်ခါန့ၣ် တၢ်တီတၢ်ရၤလၢနသးကံၢ်ပူၤဖဲကီၢ်အမဲရကၤသ့ၣ်တဖၣ်န့ၣ် နကဟ့ၣ်လီၤထံဂုၤကီၢ်ဂၤတန့ၢ်ဘၣ်. ထဲန့ၣ်ညါမး ယမ့ၢ်ကွၢ်ဝဲဒၣ်ဂ့ၤလၢမုၢ်မဆါတနံၤညါအံၤန့ၣ် ပတၢ်န့ၣ် အလိၣ်ကိးကပၤဒဲးလီၤ. နၤစ့ၢ်ကီးလိၣ် ယၤစ့ၢ်ကီးလိၣ် လိၣ်ကိးဂၤဒဲးလီၤ. ဘၣ်မနုၤဃိလဲၣ်, မ့ၢ်ဧါ, အလိၣ်ဒ်လဲၣ်န့ၣ်, အလိၣ်လၢပပာ်ဖှိၣ်ထီၣ်သးတသ့လၢၤဘၣ်န့ၣ်, ပတၢ်တဲသကိးတအိၣ်လၢၤယၤန့ၣ် ဒ်သိးယကဲ KNDO ခါန့ၣ် ထီဘိန့ၣ် ယဆဲးကျိးလိာ်သးလီၤ. ယဆဲးကျိးလိာ်သးလၢခိၣ်နၢ်သ့ၣ်တဖၣ်, တုၤလၢယက့ၤ exchange က့ၤအီၤလၢ ကီၢ်သူလ့ၤသုးမုၢ်ဒိၣ်ဒီး ခိၣ်နၢ်လၢယတဲသကိးသ့ၣ်တဖၣ်န့ၣ် အတဲလၢယၤတဘူၣ်လၢၤဘၣ်. ဘၣ်မနုၤဃိလဲၣ်ယတသ့ၣ်ညါဘၣ်. ယဂုာ်ကျဲးစၢးတဲဒၣ်လၢသု, တတဲသကိးလၢယၤလၢၤဘၣ်. ပကဲပှၤကညီဖိဒ်သိးသိးလီၤ, ပတတဲသကိးလၢၤဒီး တၢ်ဃူတၢ်ဖိးအကျဲန့ၣ် ပမၤကန့ၢ်ဧါ. အလဲၤသးဒ်န့ၣ် ဒ်သိးလၢညါန့ၣ် ပှၤမၤဝဲဒၣ် မ့ၢ်ဧါ, သီသံၣ်ခိၣ် campaign မတၤ campaign, တၢ်ဒ်န့ၣ်ဟီဒ်န့ၣ် တတၢၢ်န့ၣ် ဒ်သိးယတမ့ၢ်ယထီဒါဘၣ်. ယကွၢ်လၢပှၤတီခိၣ်ရိၣ်မဲဒ်န့ၣ် မ့ၢ်ဧါ, ပမ့ၢ်က့ၤဆိကမိၣ်က့ၤလၢပဖုဘိၣ်မၠးအစိၤဟီဒ်န့ၣ် တၢ်ကူၣ်ဘၣ်ကူၣ်သ့စှၤ, မ့ၢ်ဧါ, ဘၣ်ဆၣ်နာ်က့န့ၣ် ဘၣ်မနုၤဃိလဲၣ် တၢ်သူတၢ်ပိာ်အါ, အဆၢကတီၢ်ခါအံၤန့ၣ် တၢ်ကူၣ်ဘၣ်ကူၣ်သ့အါထီၣ်ဒီး တၢ်သူတၢ်ပိာ်သ့ၣ်တဖၣ်န့ၣ် လီၤမၢ်ဒီး ပကဲကညီဖိအံၤန့ၣ် ပတယိတတီလၢၤဘၣ်. ပတယိတီဘၣ်, အိၣ်လံၣ်အီၣ်လိာ်သး အိၣ်အါထီၣ်အါထီၣ်အဃိန့ၣ်ဒီး တၢ်သူတၢ်ပိာ်သ့ၣ်လီၤမၢ်လၢပအိၣ်, အဃိန့ၣ် ပကဘၣ်မၤက့ၤ campaign သ့ၣ်တဖၣ် အဝဲ ဒ်သိးလၢ ပှၤဒုးအိၣ်ထီၣ်ဝဲဒၣ်တီနီၣ် campaign ခါအံၤန့ၣ် ယထံၣ်ကဒါက့ၤလၢ ခိၣ်နၢ်အါဒံအါဂၤ ပၣ်ဃုာ်ပၣ်ဂီၢ်ဒီး ယသူၣ်အိၣ်သးအိၣ်စ့ၢ်ကီးလီၤ. မ့ၢ်ဧါ, တၢတၢတဘျီဒုဒီး ဒ်ယမ့ၢ်ယသးစၢ်တဂၤအသိးဒီး ယပာ်ဖျါယတၢ်ထံၣ်လၢ မ့ၢ်ဧါ, သီသံၣ်ခိၣ် campaign ယထံၣ်လၢစံးဘှီယကစၢ်အိၣ်အဃိဒီး ယသးတလီၤပလိာ်စ့ၢ်ကီးဘၣ်. အဆၢကတီၢ်ခါန့ၣ် ယထံၣ်ကဒါက့ၤလၢ ခိၣ်နၢ်အါဒံအါဂၤ ပၣ်ဃုာ်ပၣ်ဂီၢ်ဒီး ယသးအိၣ်စ့ၢ်ကီးလီၤ. ယသးအိၣ်မၤစၢၤဆီၣ်ထွဲစ့ၢ်ကီးလီၤ. တမ့ၢ်လၢယသးအိၣ်လၢမၤစၢၤဆီၣ်ထွဲ campaign တခါဘၣ်. ယသးအိၣ်မၤစၢၤဆီၣ်ထွဲ လၢယသးဒီဖျၢၣ်လီၤ, ယတလံၣ်ဘၣ်. မ့ၢ်ဧါ. အဃိန့ၣ် လၢယဒိၣ်ထီၣ်ဘၣ်လၢ ကီၢ်ပယီၤ, ကီၢ်ပယီၤ ယတကိးလၢကီၢ်ပယီၤဘၣ်, ယဒိၣ်ဘၣ်လၢပယီၤကၠိ, ပယီၤတၢ်ကတိၤအိၣ်ဝဲ ဆရာအာခံ အာခေါင်လှိုင်စိုး, ယတဲတဘျီလီၢ်လီၤ. ထီဒါတဂ့ၤ သုခိၣ်သုနၢ်ဒုး, သုသရၣ်သမါန့ၣ်ထီဒါတဂ့ၤ ဒီပုၢ်ဝဲၢ်သ့ၣ်, သုခိၣ်သုနၢ်န့ၣ်ထီဒါအီၤတဂ့ၤ, သုထီဒါစၢ်ဝဲ သုလဲၤထီၣ်လဲၤထီတန့ၢ်နီတဂၤဘၣ်, မ့ၢ်ဧါ. သုမ့ၢ်ထီဒါစၢ်ဝဲ သုလဲၤထီၣ်လဲၤထီတန့ၢ်နီတဂၤဘၣ်. အဃိန့ၣ် မုၢ်မဆါတနံၤညါန့ၣ် ယခိၣ်ယနၢ်န့ၣ် ယတထီဒါနီတဂၤဘၣ်, မ့ၢ်ဧါ. ခိၣ်နၢ်လၢအဂ့ၤန့ၣ် နဲၣ်ယကျဲလီၤ. KNDO ပာ်သ့ၣ်ယခိၣ်ယနၢ်ဒီဒူၣ်လီၤ, ယတထီဒါသုဘၣ်. KNLA နာ်က့ ယခိၣ်ယနၢ်အိၣ်ဒီဒူၣ်လီၤ, ယတထီဒါသုဘၣ်. တၢ်မနုၤယထီဒါဖဲတၢ်ဖံးတၢ်မၤဖဲ တဘၣ်ယသူၣ်ယသးဘၣ်တနီၤန့ၣ်, ဒ်ပကဲဝဲဒၣ် ကီၢ်သူလ့ၤဖိတဂၤဒီး မ့ၢ်ဧါ, ပတၢ်ပဲာ်ထံနီၤဖးအိၣ်ဒီး ပဘၣ်နီၤဖးလီၤ. ဘၣ်ပဲာ်ထံနီၤဖးလီၤ. တမ့ၢ်လၢပထီဒါသုဘၣ်. တၢ်သ့အိၣ်လၢပှၤပှဲၤအံၤ ပမၤစၢၤသုပှဲၤလီၤ. မ့ၢ်အိၣ်လၢပှၤမ့ၢ်အါဒီး ပကဟ့ၣ်မၤစၢၤသုအါအါလီၤ. မ့ၢ်ဧါ. ထီဘိန့ၣ် ယၤန့ၣ် ယ draw လီၤယ budget ဘၣ်ဃးလၢတၢ်မၤစၢၤတကပၤ. ထီဘိန့ၣ် ယ draw လီၤ budget, hello, အိၣ်ဆူၣ်အိၣ်ချ့. ဖဲအပူၤကွံာ် ဖဲယစးထီၣ် KNDO ခါန့ၣ် ယမၤစၢၤဝဲဒၣ် ယတၢ်ဟဲနုာ် 10 မျးကယၤ. ဘျီဒုန့ၣ် ယက့ၤလီၤကီၢ်သူလ့ၤသုးမုၢ်ဒိၣ်ဒီး ကိးနံၣ်ဂီၢ်န့ၣ် ယ draw လီၤယ budget, ယတၢ်ဟဲနုာ်န့ၣ် ယအဲၣ်ဒိးမၤစၢၤဝဲဒၣ် 15 မျးကယၤ, 15 မျးကယၤ, ဒီးတုၤဒၣ်လဲာ်လၢ ယမၤထီၣ်က့ၤလၢ 20 မျးကယၤ. သုမ့ၢ်မၤလီၤသုမျးကယၤပှဲၤန့ၣ် တၢ်ကရၢကရိပှဲၤဖုလဲၣ်န့ၣ် လၢသုအဲၣ်ဒိးဆီၣ်ထွဲန့ၣ် သုဆီၣ်ထွဲန့ၢ်ကိးဖုဒဲးလီၤ ဒီပုၢ်ဝဲၢ်သ့ၣ်. အဃိန့ၣ် ယအဲၣ်ဒိးစ့ပၠးယဲန့ၣ်, ယအဲၣ်ဒိးစ့ပၠးက့ၤကီၢ်သူလ့ၤသုးမုၢ်ဒိၣ်လၢ အိၣ်လၢထံချၢကီၢ်ချၢတဖုအံၤနာ်က့န့ၣ် သုကဘၣ်မၤယဲန့ၣ်, သုအီၣ်လိာ်သးဝံၤလံမ့ၢ်ဧါ, သုကမၤယဲန့ၣ်, တုၤလၢမ့ၢ်ဘၣ်မၤတပှၢ်တၢၢ်လီၤဒီး သုတမၤလၢၤနီတဂၤလၢၤ, အဝဲယဲန့ၣ် မ့ၢ်အဝဲဘၣ်လိာ်သးနၤယဲ, တၢ်မၤသးဒီးပတဆိကမိၣ်လၢၤဘၣ်. ဘၣ်နးဂ့ၤ ဘၣ်ဖှီၣ်ဂ့ၤ မ့ၢ်ဧါ ပကမၤလီၤ. ပကကွၢ်လၢ ဝဲပခိၣ်ပနၢ်တၢ်ဟ့ၣ်စုနဲၣ်ကျဲဖီလာ်န့ၣ်, မ့ၢ်ဧါ, ပအိၣ်လၢပဝဲၤဒၢး, တနီၤနီၤဒုးတဲမးမးလီၤ. တဲမးမး, တဲလၢနသုးခိၣ်ကျၢၢ်န့ၣ် အီၣ်ကျိၣ်အီၣ်စ့ အီၣ်ကျိၣ်အီၣ်စ့, သုးခိၣ်ကျၢၢ်န့ၣ် တထံၣ်အဝဲ အီၣ်ကျိၣ်အီၣ်စ့နီတဘျီဒီး ယတဆှၢန့ၢ်ဘၣ်အီၤစ့ယံာ်ဘၣ်. တၢ်မၤယဆှၢန့ၢ်အီၤဖဲ personal တၢ်လဲၤတၢ်က့ၤ တဘျီခါဒုးယဆှၢဘၣ်. ဖဲယတၢ်လဲၤတၢ်က့ၤတဘျီအဆၢကတီၢ်ခါန့ၣ် ယဆှၢဘၣ်အတၢ်လဲၤတၢ်က့ၤ, တၢ်တဘျီန့ၣ် ဘၣ်ဖဲ အဝဲတၢ်ဘံဘူစၢၤသၢအိၣ်ထီၣ်ဖဲလ့က့ၢ်ကီးန့ၣ်, ယမၤစၢၤဘၣ်အီၤဖဲန့ၣ်, ဘၣ်ဆၣ်နာ်က့တအါဘၣ်, မ့ၢ်ဧါ. ဘၣ်မနုၤဃိလဲၣ်, ယကွၢ်လၢခိၣ်နၢ်တဂၤန့ၣ် အတၢ်လိၣ်တၢ်လဲၤအိၣ်စ့ၢ်ကီးလီၤ. တမ့ၢ် ကဲသိးဒ်မုၢ်စကဲမူန့ၣ် တဲဝဲန့ၣ်, သုးခိၣ်ကျၢၢ်နဒါဒီး တမ့ၢ်အကဲသထ့ဒီး, မ့ၢ်ဧါ, အကဘၣ်မၤစၢၤသုခီပညီ အိၣ်ယၤလီၤ. အဆၢကတီၢ်ခါအံၤန့ၣ် နကမၤယဲသိးစီၤပၤအူကၠံခံးတန့ၢ်လၢၤ ဒီပုၢ်ဝဲၢ်သ့ၣ်, မ့ၢ်ဧါ. နကဆါလီၤဂ့ၤ နတၢ်လီၢ်တၢ်ကျဲခဲလၢာ်လီၤ နကမၤဘူၣ်လီၤဂ့ၤလၢ ထံကီၢ်ဒီဘ့ၣ်ဒုး နမၤသးကွၢ်သၢ, မ့ၢ်ဧါ. ပှၤစ့အိၣ်ပှၤတၢ်စုကဝဲၤဂ့ၤတဂၤ, ပှၤဂံၢ်ပှၤဘါအိၣ်လဲၣ်. အဃိန့ၣ် ပမၤတၢ်မၤအံၤ ပမၤလၢတၢ်သူၣ်အိၣ်သးအိၣ်ဒီး ယအဲၣ်ဒိးဃ့ကညးဂ့ၤ, ယဒီပုၢ်ဝဲၢ်လၢ KTLA အိၣ်လၢထံလီၢ်ကီၢ်ပူၤဒၣ်န့ၣ်, ဘၣ်မုာ်မ့ၢ်ဂ့ၤ ဘၣ်ဖှီၣ်မ့ၢ်ဂ့ၤ ဘၣ်နးမ့ၢ်ဂ့ၤ, မၤအီၤလၢတၢ်သးအိၣ်, တၢ်လၢပကတဲမးယါလဲၣ် တၢ်မၤလၢပမၤအီၤန့ၣ် ကကဲထီၣ်လိၣ်ထီၣ်တခါန့ၣ်တညီဘၣ် ဒီပုၢ်ဝဲၢ်သ့ၣ်. ဒ်သိးယမၤဝဲဒၣ် ဘၣ်ဃးလၢ ပှၤဘှီဟံၣ်ဘှီဃီန့ၣ်, မ့ၢ်ဧါ. မ့ၢ်ဝဲဟံၣ်ဒုးဘှီကနၤ မ့ၢ်ကစၢ်ဟံၣ်ဒုးနလိၣ်တဲဘၣ်. အဝဲန့ၣ်အိၣ်ပီသ့ပီသ့လီၤ ယဲန့ၣ်လဲၤသးယဲန့ၣ်. အဃိန့ၣ် အကကဲထီၣ်လိၣ်ထီၣ်အဂီၢ်န့ၣ် တညီဘၣ် ဒီပုၢ်ဝဲၢ်သ့ၣ်. နကဘၣ်တဲလၢပှၤကညီမ့ၢ်သ့, နကဘၣ်မၤမ့ၢ်သ့ အဝဲလဲၤသးယဲလီၤ. ဘၣ်ဆၣ်နာ်က့န့ၣ် အဲၣ်ဒိးတဲသု သးဆံးတဂ့ၤ, သးဟးဂီၤတဂ့ၤ. မ့ၢ်ဒုၣ်ဒါမ့ၢ်အိၣ်လၢပကျါန့ၣ် ရှဲဂ့ၤခဲလၢာ်ဝံၤလီၤ. တလိၣ်ပာ်မူနီတဂၤဘၣ်. ဒုၣ်ဒါမ့ၢ်ဂ့ၤ ကစိၣ်မ့ၢ်ဂ့ၤ မတၤမ့ၢ်ဂ့ၤ ရှဲဟီ, ရှဲမ့ၢ်နၢၤဟီ. အဝဲန့ၣ်ကဲသုတၢ်ဂံၢ်တၢ်ဘါလီၤ. မ့ၢ်ဧါ. သုမ့ၢ်က့ၤကွၢ်လံာ်လံာ်စီဆှံပူၤန့ၣ် ဒုးလိာ်သးဒီဒူၣ်ယဲၢ် ကၠီဒၤဝံးဧါ, အစိၤလၢညါန့ၣ်, မ့ၢ်ဧါ. ကၠီမိၤၡ့ဧါ, လံာ်စီဆှံပူၤအိၣ်မ့ၢ်တၢ်ဒုးတၢ်ယၤ ဒုၣ်ဒါန့ၣ် တပာ်ဝဲလၢအကျါဝဲဒၣ်န့ၣ်, ကစၢ်ယွၤမၢပှၤအံၣ်စရ့လးဖိယါပပိာ်လဲၣ်, မ့ၢ်ဧါ. လံာ်စီဆှံပူၤတဲဝဲလီၤ. မ့ၢ်ဧါ, ပဖုမူတူတဲဝဲဒၣ်လၢ ဘၣ်အဲၣ်ဒုၣ်ဒါ မ့ၢ်ဧါ, တဲဝဲယဲလီၤ. ဘၣ်ဆၣ်နာ်က့ သုက့ၤဖးဝဲလံာ်စီဆှံဒီဘ့ၣ်န့ၣ် ဒုၣ်ဒါန့ၣ် တဘၣ်မၤသကိးလၢဒုၣ်ဒါဘၣ်န့ၣ် လံာ်စီဆှံပူၤတဲဝဲလီၤ. အဃိန့ၣ် ပကဘၣ်နၢ်ပၢၢ်, မ့ၢ်ဧါ, ပမ့ၢ်တဲလၢလံာ်စီဆှံအဂ့ၢ်ဒီး ပကဘၣ်နၢ်ပၢၢ်ယံၤ, မ့ၢ်ဧါ, တၢ်ဒုးတၢ်ယၤဒုးလံာ်စီဆှံပူၤအိၣ်လီၤ. အဃိန့ၣ် ပကတဲမၤယါလဲၣ်, ဒ်သိးတၢ်စုကဝဲၤသ့ၣ်တဖၣ်ပကမၤစၢၤအီၤ ဒုးတအိၣ်ညီညီဘၣ်. ဘၣ်ဆၣ်နာ်က့န့ၣ် ကျဲအိၣ်တဘိ ကညီဖိကိးဂၤဒဲး အိၣ်ထံပှဲၤဘ့ၣ်လဲၣ် ကီၢ်ပှဲၤဘ့ၣ်လဲၣ်, ပမၤသ့ကျဲတဘိ, နအိၣ်ဒၣ်လၢကီၢ်ချၢန့ၣ် ဖဲတၢ်ကီတၢ်ခဲဘၣ်လၢပပှၤကလုာ် တၢ်ဒုးတၢ်ယၤ ဆူၣ်ဆူၣ်နးနးလံ ပကရၢမိၢ်ပှၢ်မၤတန့ၢ်လၢၤဘၣ် စ့အိၣ်လၢၤဘၣ် အဆၢကတီၢ်ခါန့ၣ် သုပာ်ဖှိၣ်ထီၣ်သးကိးဂၤဒဲး ဃ့ထီၣ်တၢ်ခွဲးတၢ်ယာ်, လဲၤလၢဟံၣ်ဝါ, လဲၤလၢဘျီၣ်ဒိၣ်, လဲၤကူၣ်ဘၣ်ကူၣ်သ့န့ၣ် လဲၤလၢတၢ်ပူၤ, မ့ၢ်လၢကူၣ်ဘၣ်ကူၣ်သ့ဝဲန့ၣ် ဟဲဆီၣ်ထွဲကိးပသူစၢၤ, ကဘၣ်န့ၣ်, မ့ၢ်ဧါ, မၤလၢသးတဖျၢၣ်ဃီ, အဝဲန့ၣ်ကဘၣ်န့ၣ် အပူၤဝံၤ 2016 သုးခိၣ်ကျၢၢ်နၢၤဒါ ဟဲတၢ်ရဲၣ်တၢ်ကျဲၤ, ပှၤတနီၤနီၤထံၣ်ဝဲလၢဟဲဃုအီၣ်ကျိၣ်ဟဲဃုအီၣ်စ့, ယၤဒ်ယပျးဘၣ်ခံဝဲ, ယကထံၣ်ယဲန့ၣ်ဝဲလဲၣ်. ဒ်သိး NCA အနံၣ် 10 န့ၣ် တၢ်ကဲထီၣ်လိၣ်အီၤန့ၣ် အိၣ်နီတမံၤဘၣ်. အိၣ်ဒၣ်ထါထဲ casino ကသံၣ်မူၤဘှီး ထံၣ်ကၠိပာ်ဝဲဒၣ် ကဘၣ်အိးတၢ်ဒုးမဲာ်သၣ်, ဒ်သိးကအိးတၢ်ဒုးမဲာ်သၣ်ကန့ၢ်အဂီၢ်န့ၣ် ဟဲဒီးန့ၣ် သိၣ်လိဖိလံၤ တဲပၠးဖိလံၤ ဖိလံၤတနီၤန့ၣ် သူၣ်အိၣ်သးအိၣ်ဒီးမၤစၢၤဆီၣ်ထွဲအအိၣ်က့ၤ, လၢပှၤသူၣ်အိၣ်သးအိၣ်မၤစၢၤဆီၣ်ထွဲဝဲဝံၤလီၤဒုဒီး လၢကွၢ်တမုာ်ဘၣ်ဒူၣ်န့ၣ် အိၣ်က့ၤဒီး မ့ၢ်ဧါ, ယၤဒ်ယပျးဘၣ်ခံဝဲ အဲၣ်ယၤသိၣ်ယၤဒ်သိးပုၢ်တဂၤအသိး, ခိၣ်နၢ်တၢ်ပာ်သးယဲယဲန့ၣ် ပဃုတဘၣ်, မ့ၢ်ဧါ. န့ၣ်မးန့ၣ် ပတထံၣ်လိာ်သးနီတဘျီဘၣ်, ပဟဲသ့ၣ်ညါလိာ်သးဖဲ 2016 လီၤ. ဒီးလဲၤလၢဟံၣ်ဝါ လဲၤတဲခဲအံၤလၢကညီဖိဂီၢ် တကးဒံးဘၣ်န့ၣ် ယံာ်အီၣ်ယံာ်အီၣ်လီၤန့ၣ် လၢန့ၣ် NCA ဟီဒီးတဘၣ်ဂီၢ်လိာ်သးလီၤ. အဝဲပယီၤဟ့ၣ်လီၤတၢ်ကလုၢ်လံဒီး နမၤပှၤဂၤန့ၣ် လဲၤဟံၣ်ဝါဒီယုၢ်ဒုးပ့ၢ်လီၤဝဲလဲၣ်, ဘၣ်မၤကီမၤခဲထီၣ်တစဲးဖိဧါသ့န့ၣ်န့ၣ်, လွဲလံ. ဖဲအဆၢကတီၢ်ဖဲ 2019 ဒၣ်လဲာ်န့ၣ် ပှၤတၢ်မုၢ်လၢ်န့ၣ် အိၣ်ဒၣ်ထဲဖုဘီလဲၣ် သုးခိၣ်ကျၢၢ်နၢၤဒါခံဂၤလီၤ. ဘၣ်မနုၤဃိလဲၣ်, ပှၤခံဂၤန့ၣ် ပှၤကစၢၢ်ခိၣ်ဖိ, ပှၤကညီခံဂၤအံၤန့ၣ် ခိၣ်နၢ်ခံဂၤန့ၣ် ပှၤတၢ်မုၢ်လၢ်အိၣ်ဖးဒိၣ်, ဘၣ်ဆၣ်နာ်က့ဒီး လၢတဖျးမဲာ်အတီၢ်ပူၤန့ၣ် တၢ်ကဲထီၣ်သးယဲလဲၣ်ဒီး ပထံၣ်ကၠိဘၣ် ပကွၢ်တဖျါဘၣ်. ယၤဟီဒုန့ၣ် ဒ်တၢ်ထံၣ်တဂၤအသိးန့ၣ် မ့ၢ်ယၤ ခိၣ်နၢ်ခံဂၤအံၤန့ၣ်နီၤ, အဝဲတဂၤန့ၣ် မ့ၢ်ဆၢထၢၣ်လၢကီၢ်သူလ့ၤသုးမုၢ်ဒိၣ်လိၤလိၤ, ကီၢ်သူလ့ၤဖိလံၤဂီၢ်လိၤလိၤ, ဒီးအဝဲတဂၤန့ၣ် လဲၤသ့က့ၤသ့, မၤစၢ်ကွၢ်ထံၣ်ဧါ. ခီဖျိလၢထံဂုၤကီၢ်ဂၤတဂၤ, ဖျဲလီၤလၢထံကီၢ်ပူၤတဂၤ, နတဘၣ်လိၣ်မၤ campaign လၢၤဘၣ် ဒီပုၢ်ဝဲၢ်သ့ၣ်. ပယီၤမ့ၢ်ချုးန့ၣ် မၤသံခဲလၢာ်, အံၤအီၤဒီးပယီၤဒီးချုးလံဒီး ဘၣ်က့ၤဆှၢဒၣ်ဒံး, ဟ့ၣ်လီၤပၠးလဲၤစ့တဂၤ, ပှၢ်ယမ့ၢ်ကဲဘၣ်ပယီၤဒီးယသးခုဝဲသ့ၣ် သုမၤဒၣ်ယဲ, မ့ၢ်ဧါ. ယမ့ၢ်ကဲဘၣ်ပယီၤသုးဒီးယသးခုဝဲသ့ၣ်, ခးပိာ်ပိာ်ဒီးလၢလၢ, တုၤလၢသုဖီၣ်ယၤချုးလီၤ အိၣ်ယဖိယမါအိၣ်မတၤ, ပှၤဟ့ၣ်လီၤနၤလၢစ့, ကဲပယီၤသုးမၢဝဲဧါ, ပှၤဖီၣ်နၤချုးပှၤဟ့ၣ်နၤလၢစ့. အဃိန့ၣ် ယတယာ်တဘၣ်ဘၣ်. မဲာ်ဒုၣ်ဒါတၢ်စုကဝဲၤလၢပန့ၢ်ဒူၣ်န့ၣ် ပသူတသ့ဘၣ်ဟီဧါ. တၢ်ဒုၣ်တၢ်ထုအိၣ်မံၤမံၤအီၤဧါ. ပမ့ၢ်သူန့ၣ်မဲာ်ပကဆူဘၣ်ဖုးအီၤဧါ. ပသူမ့ၢ်သ့ဘၣ်ဒီး ပဆါအီၣ်ကသ့ယၤ. တၢ်ဒုးန့ၣ်ဟီယတနၢ်ပၢၢ်ဘၣ်မး. ပှၤမၤ campaign န့ၣ် ယအဲၣ်ဒိးလၢသုးရိၣ်မဲခိၣ်ကျၢၢ်ပာ်ယံၤ, အမ့ၢ်ပာ်ဒီးယသးကဆူၣ်အီၤယဲၢ်ဖိ. ဘၣ်မနုၤဃိလဲၣ်. အဝဲန့ၣ် အတၢ်နဲၣ်လီၤမ့ၢ်အိၣ်ယဲၢ်န့ၣ်ဒုးဂ့ၤ. အဆၢကတီၢ်ခါအံၤန့ၣ် ယထံၣ်ဂ့ၤထဲလၢ ပသုးကျိၤခိၣ် မ့ၢ်ယၤ ဒုးယၤခိၣ်သ့ၣ်တဖၣ်န့ၣ် ရဲၣ်ကျဲၤက့ၤတၢ်လၢသုးက့အပူၤ, ဘၣ်ဆၣ်သနာ်က့န့ၣ် လၢသုးက့အပတီၢ်ဟီဒ်န့ၣ် ယတထံၣ်ဒံးဘၣ်. တၢ်မနုၤယထံၣ်ဝဲပာ်ဝဲစးဒံစးဂၤ မဟါကီးန့ၣ် ဘၣ်ဃးလၢတီနီၣ် campaign န့ၣ် ယသးအိၣ်ထီၣ်, ယသးအိၣ်ထီၣ်. ဘၣ်ဆၣ်သနာ်က့ ယသးအိၣ်ထီၣ် ယမဲာ်ချံန့ၣ် ယကွၢ်ကၠိဝဲယီၤ. ဘၣ်မနုၤဃိလဲၣ်, ပှၤက့ၤမၤအီၣ်ဆၣ်လၢညါ ကၠီကၠီကၠီအိၣ်တဂၤ ပာ်လၢပှၤကျါလီၤဒီး ယကွၢ်ဒီး ယကၠီၣ်ထံသးယ့, မ့ၢ်ဧါ. တၢ်မၤဘူၣ်ဒီးထၢလၢကပှ့ၤကဘီ ကျိခးကဘီယူၤ ကမၤတၢ်မၤလၢပှၤကလုာ်အဂီၢ်ဒီး က့ၤကဲအီၤလၢကါပှ့ၤမတၤပှ့ၤလီၤဒီး တၢ်ယဲန့ၣ်တခါဒီး ဘၣ်ပသးတမုာ်ယံၤဘၣ်. မ့ၢ်က့ၤဃ့တၢ်လၢပှၤကစၢၢ်ခိၣ်ဖိဒီး နမၤဘူၣ်တၢ်ဝံၤလံ နက့ၤဃ့မုာ်ဧါ, မ့ၢ်ဧါ. အဃိန့ၣ် ပကၠီၣ်ယံၤ ယအဲၣ်ဒိးတဲဂ့ၤတၢ်မၤဘူၣ်အဂ့ၢ်အကျိၤတခါ ဒီပုၢ်ဝဲၢ်သ့ၣ်, သုမ့ၢ်ထၢတိၢ်တၢ်မၤဘူၣ်လၢ ကပှ့ၤကျိချံ သုဘၣ်ပှ့ၤကျိချံလီၤ ဒီပုၢ်ဝဲၢ်သ့ၣ်. ပှၤဟ့ၣ်သုလၢတၢ်သးအိၣ်, သုထၢတၢ်မၤဘူၣ်လၢကပှ့ၤကျိချံ သုလဲၤပှ့ၤလၢတၢ်အီၣ်တၢ်အီတဘၣ်ယံၤဘၣ်. သုထၢတိၢ်မၤဘူၣ်လၢကပှ့ၤကျိချံဒၣ်လဲာ် ကထုးထီၣ်ဆိလၢကါသိပှ့ၤ, no တန့ၢ်ဘၣ်. ဘၣ်မၤတၢ်မၤဘူၣ်န့ၣ်ဘၣ်လဲၤဒ်သိးသုထၢအသိးလီၤ. အဒိန့ၣ် တၢ်မၤဘူၣ်ခါန့ၣ် သုကပှ့ၤကျိချံဖျၢၣ်ပှဲၤကယၤလဲၣ်, သုတၢ်တိာ်ပာ်အိၣ်ယၤလဲၣ် အ budget ထဲလဲၣ် သုဘၣ်မၤတၢ်ခါလီၤ. သုကထုးထီၣ်ဆိဝဲတၢ်လိၣ်လၢန့ၣ်ခါ, မၤတဂ့ၤ ဒီပုၢ်ဝဲၢ်သ့ၣ် ယမၤဘၣ်ဝံၤလံ. ယမၤဘၣ်အဃိန့ၣ် ယဖှီၣ်လီၤဘိၣ်ကန့ၢ်အီၤ, မ့ၢ်ဧါ. သူဆိတၢ်မၤဘူၣ်တခါန့ၣ် ယလဲၤခီဖျိအဝံၤမး ယတဲသုဒီပုၢ်ဝဲၢ်သ့ၣ်, သူဆိတၢ်မၤဘူၣ် တန့ၢ်ဘၣ်, no, တန့ၢ်နီတစဲးဘၣ်. တၢ်တခါန့ၣ်မ့ၢ်ဒၣ် တၢ်တခါလၢအလီၤဘၣ်အၢဒိၣ်ကတၢၢ်, ယလဲၤခီဖျိဘၣ်လၢယကစၢ်ဒၣ်ဝဲအဃိန့ၣ်, ယတၢ်ပီၢ်ယၢ်တစဲးခံဒံးဘၣ်အဃိန့ၣ် ယအဲၣ်ဒိးတဲပၠးသုမုၢ်မဆါတနံၤ ပမၤစၢ်ဝဲ ကဘၣ်န့ၢ် သုးခိၣ်ဒးဘီ မ့ၢ်ဖီၣ်လီၤစုလၢ KTLA သ့ၣ်တဖၣ် လၢတၢ်သူၣ်အိၣ်သးအိၣ်လၢတၢ်အဲၣ်တၢ်ကွံပူၤန့ၣ် ယအါမးခါဘူၣ်, အောင်ဇေယျ စ့ၢ်ကီး မတၤစ့ၢ်ကီး ဖျိးလၢလဲၣ်. တၢ်မနုၤဒုးမ့ၢ်မၤဝဲဒၣ်လၢတၢ်တခါအံၤဒုး ယတအဲၣ်ဒိးလၢ KTLA ဟဲပာ်ဂၢၢ်ပာ်ဂီၢ်ဘၣ်, ယတအဲၣ်ဒိးလၢ KTLA အမံၤ, တၢ်မနုၤပှဲၤဘျီလဲၣ် တၢ်ဒုးပှဲၤဘျီလဲၣ်န့ၣ် ယတနၢ်ဟူစ့ၢ်ကီးလၢတၢ်သူဝဲဒၣ်လၢ KTLA ဘၣ်. ထီဘိန့ၣ် KNLA, DKBA ဒီး ကတဲမၤယါလဲၣ် ငြိမ်းချမ်းရေး အါတက့ၢ်န့ၣ် အဝဲပာ် လၢပမ့ၢ်ကွၢ်လၢ KIC တၢ်ကစီၣ်မ့ၢ်ဂ့ၤ မတၤတၢ်ကစီၣ်မ့ၢ်ဂ့ၤ, အပၣ်ဖဲန့ၣ်, ဘၣ်ဆၣ်နာ်က့ဒီး ပသးတဆံးဘၣ်, ပသးတဆံးဘၣ်. သုလီၢ်ကီၢ်တၢ်ဃူတၢ်ဖိး, သုလီၢ်ကီၢ်တၢ်သဘျ့, သုဖီၣ်လီၤစုလဲၤပှၤတန့ၢ်လီၤဒီး မၤတဘၣ်ယဲတခါန့ၣ်. ပကတဲမးဖဲအဘူးဖဲ သုးခိၣ်အဲၣ်စ့ဝါ, တမ့ၢ်ယတဲဆါသုးခိၣ်အဲၣ်စ့ဝါဘၣ်. သုးခိၣ်အဲၣ်စ့ဝါန့ၣ် သုးခိၣ်ကျၢၢ်နဒါန့ၣ် အဲၣ်အီၤ ဒ်သိးသိးကၠီဒိၣ်လီၤ. ဘၣ်ဒိဘၣ်ထံးစုတိာ်န့ၣ် သုးခိၣ်ကျၢၢ်နဒါန့ၣ် မၤလၢပှဲၤလီၤ. မ့ၢ်ဧါ. ပကကွၢ်ထဲသုးခိၣ်စၢ်လိဂၤန့ၣ် အတၢ်အိၣ်သးဘျီဒီး ပကက့ၤထီဒါလၢသုးခိၣ်ကျၢၢ်နဒါ, သုးခိၣ်ကျၢၢ်နဒါတမ့ၢ်ပှၤအီသံးဖိအီကသံၣ်ဖိ, မ့ၢ်ဧါ. သုးခိၣ်ကျၢၢ်နဒါတမ့ၢ်အီသံးအီကသံၣ်, နကွၢ်ယဲန့ၣ်ဘၣ်ဝဲလဲၣ်, မ့ၢ်ဧါ. ပမ့ၢ်ကွၢ်ယဲန့ၣ်ဒုဒီး ပသးကအိၣ်လၢၤဝဲလဲၣ်, ကီၢ်သူလ့ၤသုးမုၢ်ဒိၣ်တၢ်မၤမ့ၢ်ဧါ. ပကွၢ်ဒ်အီၤန့ၣ် ပကွၢ်လၢပသုးခိၣ်ကျၢၢ်တဂၤအံၤန့ၣ် တအီတၢ်မူၤတၢ်ဘှီးနီတမံၤဘၣ်, မ့ၢ်ဧါ. ထီဘိန့ၣ်အဲၣ်ယွၤ, ပာ်ဒိၣ်ယွၤ, ဒီးလဲၤတၢ်ဒီးယွၤ, ကစၢ်ယွၤနာ်က့လဲၤတၢ်ဒီးအီၤအဃိန့ၣ်ဒီး, အိၣ်မူဒံးအဃိန့ၣ်ဒီး, ပပျးခံတၢ်လီၤ. ခိၣ်နၢ်လၢအဂ့ၤန့ၣ် နဲၣ်ပကျဲလီၤ ဒီပုၢ်ဝဲၢ်သ့ၣ်. တမ့ၢ်လၢယတဲအၢတဲသီသုနီတဂၤအံၤဘၣ်. အဃိန့ၣ် ပမ့ၢ်က့ၤကွၢ်က့ၤတၢ်အိၣ်သးန့ၣ်, ယတဲပျးတၢ်အဒိလီၤမး, မ့ၢ်ဧါ. သုးခိၣ်အဲၣ်စ့ဝါ အတၢ်အိၣ်သးလၢညါလဲၣ်, သုးခိၣ်အဲၣ်စ့ဝါအတၢ်အိၣ်သးခဲခါအံၤန့ၣ် ကမျၢၢ်အတၢ်အဲၣ်တၢ်ကွံသ့ၣ်တဖၣ်န့ၣ် အကွၢ်ထဲလဲၣ် ဒီပုၢ်ဝဲၢ်သ့ၣ် သုတဲယၤဒ် ယတၢ်ထံၣ်တဂၤသုအကွၢ် 80 မျးကယၤ တုၤလၢ 90 မျးကယၤညါ, ကမျၢၢ်အတၢ်မၤစၢၤဆီၣ်ထွဲသ့ၣ်တဖၣ်န့ၣ်, ကမျၢၢ်ဒူၣ်န့ၣ် ကမ့ၢ်ကမျၢၢ်မတၤလဲၣ်, မ့ၢ်ဧါ. လၢယတၢ်ထံၣ်အသိးန့ၣ် ကမျၢၢ်ဒူၣ်န့ၣ် စးထီၣ်ဖဲလၢသုးခိၣ်ကျၢၢ်နဒါဟဲ ဟဲဝဲဒၣ်န့ၣ် ဟဲလၢကတဲမး recruit ဒ်သိး မၤအါထီၣ်က့ၤပှၤဂံၢ်ဘါသ့ၣ်တဖၣ်န့ၣ် ကမျၢၢ်ဒူၣ်န့ၣ်လီၤ. ဘၣ်မနုၤဝဲကမျၢၢ်န့ၣ် ကဘၣ်အိၣ်လၢနၤလီၤ. နမ့ၢ်ထီဒါနခိၣ်နနၢ်တဂၤအသိးန့ၣ် ဒ်သိးနထီဒါကမျၢၢ်လီၤ. မ့ၢ်ဧါ. အလဲၤသးဒ်န့ၣ်. အဃိန့ၣ် ယအဲၣ်ဒိးတဲပျးက့ၤ တၢ်ဂ့ၢ်တၢ်ကျိၤဒ်န့ၣ်, နီၣ်ဂံၢ်တၢန့ၣ်, တီဒီးနခိၣ်နနၢ် သုမ့ၢ်မၤတၢ်ပၢၢ်ဆၢန့ၣ်, သုမ့ၢ်ဝဲနုာ်လၢ KNLA လံဘူးလၢန့ၣ် ထီၣ်တၢ်မၤလိပျၢ်ဒ်အီၤန့ၣ် တီလၢသုခိၣ်သုနၢ် ဘျီဒုန့ၣ်, တီလၢနတၢ်ကရၢကရိ, တီလၢနတၢ်ကရၢကရိန့ၣ် တီလၢထံဖိကီၢ်ဖိ, မ့ၢ်ဧါ. သုမ့ၢ်မၤယဲန့ၣ်မးန့ၣ် တၢ်ကရၢကရိန့ၣ် ကလဲၤဒိၣ်အီၣ်ဒိၣ်အီၣ်ဒီး ကွၢ်ဖဲကဟဲလီၤ. ပမ့ၢ်ကွၢ်တၢ်ဂ့ၤလၢပ သုးက့ဃုတၢ်အိၣ်သးခါအံၤန့ၣ်, တၢ်အၢတၢ်သီအါ ဒီပုၢ်ဝဲၢ်သ့ၣ်, မ့ၢ်ဧါ. တၢ်အၢတၢ်သီဖးအါညါ. အဃိန့ၣ် တၢ်သူတၢ်ပှီၤသ့ၣ်တဖၣ်န့ၣ် ဟးသဒၣ်က့ၤပှၤ. ဘၣ်ဆၣ်နာ်က့န့ၣ် အတလိၣ်ဘၣ် ဒီပုၢ်ဝဲၢ်သ့ၣ်, ပမၤသကိးသ့လီၤ. မ့ၢ်ဧါ. မ့ၢ်ဒၣ်ဟီ, စုစ့ၣ်တၢ်ဟ့ၣ်န့ၣ် ဒုးသ့ၣ်ညါစုထွဲတဂ့ၤ. ဘၣ်ဆၣ်နာ်က့န့ၣ် တနီၤနီၤဟီဒ်န့ၣ် ကတဲလၢယၤ ယတဲတၢ်ခါလီၤ. တၢ်လၢနတဲတၢ်မ့ၢ်သ့န့ၣ် နဘၣ်မၤအီၤမ့ၢ်သ့ယဲလီၤ. တနီၤနီၤန့ၣ် တဲသ့မး မၤတသ့နီတမံၤဘၣ်. တဲဒ်အီၤဘျ့, မ့ၢ်ဧါ. အဃိန့ၣ် ယအဲၣ်ဒိးတဲပျးက့ၤဒီပုၢ်ဝဲၢ်သ့ၣ်တဖၣ်တၢ်ဒ်န့ၣ်ဒီး အဝဲပကပာ်သူၣ်ပာ်သး, ပတဘၣ်လိၣ်ထီဒါလိာ်သးလၢၤဘၣ်. မ့ၢ်ဧါ. ကရၢအိၣ်, မ့ၢ်ဧါ, အိၣ် KNLA, KNDO, ဘျီဒုန့ၣ် DKBA, ဘျီဒုန့ၣ် ပအိၣ်ဒီးအဝဲ PC, မ့ၢ်ယၤဘျီဒုန့ၣ် ပအိၣ်ဒီး KTLA ပထီၣ်တၢ်ဒုးဒီးမ့ၢ်ယၤ ကီၢ်သူလ့ၤသုးမုၢ်ဒိၣ်တၢ်ဒုးန့ၣ်ဝံၤလီၤဒီး ပယီၤကိး အောင်ဇေယျစစ်ကြောင်း န့ၣ် မ့ၢ်ယၤ ကီၢ်သူလ့ၤ စစ်ခင်းပြီး ဒ်အီၤန့ၣ် က့ၤကိးပၠးပယီၤန့ၣ် ကဘၣ်ဖုးဝဲသု, တဘၣ်လိၣ်တဲလၢ နမ့ၢ်ကွၢ် KIC တဘျီဘျီဒီး ကီၢ်သူလ့ၤသုးမုၢ်ဒိၣ်တဖုန့ၣ် တပာ်ဘၣ်နၤ KTLA တဖုန့ၣ် ပှၤပဲာ်ဂ့ၤနတၢ်ကပၤယဲန့ၣ် နကွၢ်ဒီးနသးဆံးကဲးဝဲယံၤ, ဘၣ်ဆၣ်နာ်က့တလိၣ်ဘၣ် ဒီပုၢ်ဝဲၢ်သ့ၣ်, တၢ်ဝဲဒၣ်န့ၣ် အဝဲမၤသ့ဖဲလီၤမး ပမ့ၢ်ကိးဂ့ၤလၢကီၢ်သူလ့ၤသုးမုၢ်ဒိၣ်ရၤလီၤတၢ်ဒုးလံ, ကဟဲ အောင်ဇေယျစစ်ကြောင်း ကဟဲ အနီၢ်ယထၣ် ကျန်စစ်သား ဟဲတဘူၣ်ဘၣ် ဒီပုၢ်ဝဲၢ်သ့ၣ်, တဘၣ်လိၣ်မၤတီနီခဲပ့ဘၣ်, သုဃံကပူထဲသိးတီနီလူန့ၣ်, ဟဲဝဲမ့ၢ်ဘူၣ်န့ၣ် အဃံန့ၣ် ကပူအီၤနဲသိးတီနီလူန့ၣ်, ပမ့ၢ်က့ၤဆိကမိၣ်ဂ့ၤလၢတၢ်ဒ်န့ၣ် ပသူၣ်ကဘၣ်ဆူၣ်သးဘၣ်ဆူၣ်ဂ့ၤ ပခိၣ်ပနၢ်သဲးမတၤသဲး, မ့ၢ်ဧါ, မ့ၢ်မၤတၢ်လၢတၢ်သူၣ်တီသးရၤကိးဂၤဒဲးန့ၣ် တၢ်သူတၢ်ပှၤကဟဲအိၣ်လၢၤပှၤဒီပုၢ်ဝဲၢ်သ့ၣ်, ပပှၤသုးမုၢ်သံၣ်ဘိတဘၣ်လိၣ်ဒုးတၢ်ယဲဘၣ်. ပမ့ၢ်မၤလၢကီၢ်သူလ့ၤ ယတဲထဲ KTLA ဖုဘၣ်, မ့ၢ်ဧါ, ပသုးခိၣ်ကျၢၢ်နဒါနာ်က့ သးပှၢ်တၢ်လံ ဒီပုၢ်ဝဲၢ်သ့ၣ်, ပၢဝဲကကဲလၢၤဝဲလဲၣ်, အဲၣ်ဒိးအိၣ်ဘှံးဝဲလံ, မ့ၢ်ဧါ, အမ့ၢ်ကဲန့ၣ်ကဲဖဲသုးခိၣ်ဒးဘီ, ဘၣ်သ့ၣ်သ့ၣ်န့ၣ် ပသုးခိၣ်ကၠီၤသဲးမး တအဲၣ်ဒိးပၢဝဲလၢၤဘၣ်. သုးခိၣ်စၢ်လိသဲးတဲဝဲလံဒီးမ့ၢ်ဧါ, လီၢ်ကီၢ်ဂ့ၤလၢသူၣ်ဘီၣ်သးစၢ်ပၢဝဲလီၤ. နကပၢထံပၢကီၢ် နကပၢထဲသုးတဖုလီၤဒီး မ့ၢ်ဝဲလဲၣ်. နပၢတန့ၢ်ဘၣ် ဒီပုၢ်ဝဲၢ်သ့ၣ်, နဒုးတၢ်ဖျဲးဖဲလဲၣ်ကဖျဲး, မ့ၢ်ဧါ. ပှၤကညီခိၣ်နၢ်ဒုးတၢ်လၢညါဒီး ဖျဲးဖဲလဲၣ်ကဖျဲးမ့ၢ်ဧါ. ပှၤယါသ့တခွးလၢၤ ပှၤပိာ်မုၣ်လံၢ်တဘ့ၣ်လဲၣ်, လီၤပှီၢ်ကိးဂၤ, မ့ၢ်ဧါ. ဒါလီၤနၢ်ကိးဂၤ, အဃိန့ၣ် တၢ်ကူၣ်တရံးဝဲလၢကျဲအဘိဘိ ဒီပုၢ်ဝဲၢ်သ့ၣ် အခါန့ၣ် ဘၣ်ပလီၢ်သး တၢ်လ့ပစီသ့ၣ်တဖၣ် အိၣ်ကျဲအဘိဘိလီၤ. ကဘၣ်နၤကဘၣ်ယၤန့ၣ် ပတသ့ၣ်ညါဘၣ်. ဒ်သိးတဘၣ်ဘၣ်အဂီၢ်န့ၣ် ပကဘၣ်ပၢလီၤပသး, ပကဘၣ်ပၢလီၤသးယါလဲၣ်န့ၣ်, အဲၣ်ဘၢနတၢ်ကရၢကရိတဂ့ၤ, အဲၣ်ဘၢနနီၣ်တယၢ်တဂ့ၤ, အဲၣ်ဘၢနခိၣ်နနၢ်တဂ့ၤ, အဲၣ်ဘၢနဖိနမါတဂ့ၤ, အဲၣ်ဘၢနပှၤကလုာ်တဂ့ၤ. ပကဘၣ်ပာ်လီၤပသးယဲန့ၣ်, သွံၣ်ကညီလၢအိၣ်ဒီးနၤန့ၣ် 100% ပှဲၤပှဲၤဂီၤဂီၤလီၤ. ပမ့ၢ်ပာ်သးယဲန့ၣ်န့ၣ် တမူထူၣ်တအိၣ်ဘၣ်. ပယီၤမးတဲဝံၤလံမ့ၢ်, ကညီဖိမ့ၢ်သ့ၣ်ညါလီၤသးလၢကညီဖိန့ၣ် တဘၣ်လိၣ်သုဒုးလၢၤဘၣ်. တခါန့ၣ် ပသ့ၣ်ညါလီၤသးဒံးဘၣ်. နၤနတသ့ၣ်ညါလီၤသးဒံးဘၣ်, ယၤယသ့ၣ်ညါလီၤသးဒံးဘၣ်. မ့ၢ်ဧါ. အဃိန့ၣ် ပဘၣ်ကွၢ်က့ၤတၢ်ဂံၢ်စၢ်ဘါစၢ်ဒ်န့ၣ် ပကဘၣ်သူၣ်ထီၣ်သကိးက့ၤ အံၤ တီနီၣ် campaign နစၢၤထီၣ်ကွၢ်လၢကီၢ်သူလ့ၤသုးမုၢ်ဒိၣ် KTLA သ့ၣ်မနုၤသ့ၣ်မး, ဟး KNDO, KTLA, မ့ၢ်ဧါ DKBA ဖုလီၤဒီး ခ့လဲလဲဒီးန့ၣ်, မ့ၢ်ဧါ ဟဲထီၣ်ကဘူၣ်ဧါ န အောင်ဇေယျစစ်ကြောင်း အဘူးကတၢၢ်ဖဲ BGF တဖုန့ၣ် ပမၤမ့ၢ်တန့ၢ်ဘၣ်. ဒီးပစံယိၣ်အီၤမ့ၢ်တန့ၢ်ဘၣ်, ပကသီလီၤသွံၣ်ကညီလၢအပူၤမ့ၢ်တန့ၢ်ဘၣ်ဒီး အောင်ဇေယျစစ်ကြောင်းဒီး ကွၢ်လၢကမျၢၢ်က့အါန့ၣ်ဝံၤလီၤ ဒီပုၢ်ဝဲၢ်သ့ၣ်. ပယီၤန့ၣ် ပာ်ဘၣ်ယဲသိး နနၢ်ဘ့ၣ်, တၢ်လၢနနၢ်ဘ့ၣ်န့ၣ် နလူအီၤလၢထံန့ၣ် အဝဲဟဲထီၣ်ဂ့ၤမး, နတလူဘျီဘျီလူဘျီ နနၢ်ဘ့ၣ်ခိၣ်န့ၣ်သံ ဒီပုၢ်ဝဲၢ်သ့ၣ်. ပယီၤန့ၣ် အပာ်ဘၣ်ဒ်န့ၣ် လၢယထီၣ်ကၠိခါန့ၣ် ပယီၤဖိသ့ၣ်တဖၣ်န့ၣ် ထီဘိန့ၣ်မၤနၢၤအီၤယၤ, ထိယၤတီၢ်ယၤ, ထူယၤထဲးယၤ, ဘၣ်ဘျီန့ၣ်ဃုဂၤတဂၤလဲၣ် ဒီပုၢ်ဝဲၢ်သ့ၣ်, တၢ်ပကဲပှၤကညီဖိပတဲပယီၤတဘၣ်ဧါ, မ့ၢ်ဧါ, ဟီၣ်တကဲဘၣ်ထိ, ထိတကဲဘၣ်ဟီၣ်, မ့ၢ်ဧါ. အဃိန့ၣ် တၢ်လၢယမၤလိတ့ၢ်ပာ် ဘၣ်ဃးလၢသးတကပၤ မ့ၢ်ဘၣ်တဲဘၣ်ဃးလၢ ပကတဲမးယဲလဲၣ် psychology ဘၣ်ဃးလၢ physical လၢသးသ့ၣ်မနုၤန့ၣ် ယဖျိပာ်လၢယအိၣ် 5 နံၣ်ဂၤလံမး, 5 နံၣ် 6 နံၣ် 7 နံၣ် တၢ်ဒ်န့ၣ် ယဖျိအီၤလၢာ်လံ. ပှၤတီအ့စ့လဲၣ်, မ့ၢ်ဧါ. ဘၣ်ဘျီမ့ၢ်အဲၣ်ဒိးထိဆၢတၢ်ဒီး ဟ့ၣ်ကၣ်က့ၤတၢ်အၢလၢတၢ်ဂ့ၤန့ၣ် အိၣ်ပာ်ထီဘိလီၤလၢကၠီဒ့သူၣ်သ့ၣ်သးပူၤန့ၣ်, အလဲၤသးဒ်န့ၣ်. အဃိန့ၣ် ယအဲၣ်ဒိးတဲန့ၣ် ယအဲၣ်ဒိးဃ့ထီၣ်က့ၤလၢသုးခိၣ်ဒးဘီလိၤလိၤလီၤ. တီနီၢ်ခဲဖဲအံၤန့ၣ် လၢ KTLA တကပၤမး နကဆိကမိၣ်ယၤလဲၣ်. နအဲၣ်ဒိးကွဲမုာ်ဘၣ်သးယၤဧါ. မ့တမ့ၢ်ဘၣ်ဟီ နကမၤထဲ cobra တဖုလၢ်. အဝဲန့ၣ် ယတၢ်သံကွၢ်အိၣ်ဝဲန့ၣ် တီနီၢ် campaign မ့ၢ်န့ၢ်လံ နကအဲၣ်ဒိးကွဲမုာ်ဝဲဒၣ် DKBA ကယဲၢ်ခ့ရၢန့ၣ် မၤသကိးအါလၢနၤ ဒုးဖျိးက့ၤ အောင်ဇေယျ မ့တမ့ၢ်ဘၣ်န့ၣ် နကမၤထဲ cobra တဖုလၢ်. နမ့ၢ်မၤထဲ cobra တဖုလၢ အဝဲန့ၣ်ဒုး ယတဲတဘၣ်ဘၣ်. ကွၢ်က့ၤလၢ ကမျၢၢ်တၢ်မၤစၢၤဆီၣ်ထွဲ မ့ၢ်နၢန့ၣ်ကဲလီၤ. မ့ၢ်ဧါ. ပယီၤန့ၣ်မၤဝဲသ့မး ဒီပုၢ်ဝဲၢ်သ့ၣ်. အဒုးနၤမ့ၢ်န့ၢ်ဘၣ်န့ၣ် ကတဲတၢ်မုာ်တၢ်ခုၣ်လီၤ. ပဘၣ်သ့ၣ်ညါ, ပကဲသုးဖိနာ်က့ ပဘၣ်သ့ၣ်ညါ. ပကဲသုးဖိ ပသုးခိၣ်ကျၢၢ်ဂၤန့ၣ် အတၢ်ဖျဲယါလဲၣ် မ့မ့ၢ်တသ့ၣ်ညါဘၣ်န့ၣ် နကဲဒုးယၤခိၣ်ဒူၣ်န့ၣ် နသံလဲၣ် ဒီပုၢ်ဝဲၢ်သ့ၣ်. ဒ်သိးပှၤကၢလီၤနကိာ်လီၤ. မ့ၢ်ဧါ. အမ့ၢ်ဒၣ်ဟီ, ကမျၢၢ်ဒုးကဘၣ်ဖှီၣ်ဘၣ်နၤလီၤ တၢ်ဒုးတၢ်ယၤမ့ၢ်ဘၣ်ဒုး. ဘၣ်ဆၣ်နာ်က့ဒီး ကမျၢၢ်လၢ ရၤသးဟီၣ်ခိၣ်ချၢဒီဘ့ၣ် ဒီပုၢ်ဝဲၢ်သ့ၣ်. ယတဃ့အါဘၣ်. တီနီၢ် campaign န့ၣ် ပှၤအိၣ်ဟီၣ်ခိၣ်ချၢဒီဘ့ၣ်န့ၣ် မၤတဂၤ 1 dollar ကဲလီၤ ဒီပုၢ်ဝဲၢ်သ့ၣ်. တလိၣ်ဃ့အါဘၣ်. လဲၤဒံၣ်ဆံးဖိဆံး ဟံၣ်တဖျၢၣ်န့ၣ် မ့ၢ်အိၣ်ဂၤ 10 န့ၣ် မၤဘူၣ်လီၤက့ၤ 10 န့ၣ် ကဲလီၤ ဒီပုၢ်ဝဲၢ်သ့ၣ်. ဟံၣ်တဖျၢၣ်န့ၣ် မ့ၢ်အိၣ် 12 ဂၤ မၤဘူၣ်လီၤ 12 dollar န့ၣ် မၤသးဝဲ မၤလၢတၢ်သူၣ်အိၣ်သးအိၣ်ကိးဂၤဒဲးန့ၣ်, သုမ့ၢ်သ့ၣ်ညါသုကညီ, သုမ့ၢ်သ့ၣ်ညါလိာ်သးလၢကီၢ်သူလ့ၤန့ၣ် သုမၤသးဝဲန့ၣ် ကဘၣ်န့ၢ်, မ့ၢ်ဧါ, တဂၤတဘးလီၤ, တအါဘၣ်, ယတၢ်အိၣ်ပာ်လံ, လၢလၢ, ဒီဒူၣ်အံၤ, ယတၢ်အိၣ်ပာ်ဒီဒူၣ်လံ, ယဃ့ထီၣ်သုဖဲ တီနီၢ် campaign န့ၣ်လီၤ. ယတဃ့သုအါဘၣ်, ဟံၣ်တဖျၢၣ်န့ၣ် မ့ၢ်အိၣ်တဂၤန့ၣ် မၤဘူၣ်လီၤ 1 dollar, အံၤလၢယတၢ်အိၣ်ပာ် 1 dollar လံ, အံၤတၢ်အိၣ်ဒံးဒီပူၤဒံးလၢ လွံၢ်ဘ့ၣ်, တၢ်တပူၤအံၤန့ၣ် သုမၤဘူၣ်လီၤလၢခံ တဂၤနီၤ, ဟံၣ်တဖျၢၣ်န့ၣ် တဂၤန့ၣ် ယဟံၣ်ဖိဃီဖိန့ၣ် အိၣ်ယဲၢ်ဂၤ, ယကမၤဘူၣ်လီၤ 5 dollar, မၤသးဝဲကိးဂၤဒဲး, ဟီၣ်ခိၣ်ချၢဒီဘ့ၣ်ကညီဖိ, မ့ၢ်ဧါ, ထိၣ်သတြီၤဝဲ dollar တဘးလီၤ, မၤဘူၣ်လီၤသးဝဲ, တီနီၢ် campaign န့ၣ် ဟီၣ်ခိၣ်ချၢဒီဘ့ၣ် ပတတဲမးလၢယိၤကီၢ်, ပတတဲမးလၢကၠီၣ်တဲၣ်ပူၤလၢၤဘၣ်, ကၠီၣ်တဲၣ်လၢကီၢ်သူလ့ၤပူၤဒ်န့ၣ်, မ့ၢ်ဒၣ် ပှၤစံၣ်ဖျိးဖိ မ့ၢ်အဲၣ်ဒိးသးအိၣ်မၤဘူၣ်လီၤမၤဘူၣ်လီၤ, ပကတဲမးလၢထံဂုၤကီၢ်ဂၤလီၤ, အိၣ်လၢကပၤကီၢ်မ့ၢ်ဂ့ၤ, Netherlands, Switzerland, အံၣ်စရ့လး, Iraq, မတၤလဲၣ်, ဟံၣ်တဖျၢၣ်န့ၣ် မၤဘူၣ်လီၤ 1 dollar, 1 dollar ဘၣ်, ဟံၣ်မ့ၢ်အိၣ်တဂၤန့ၣ် မ့ၢ်သ့ၣ်ညါလၢကီၢ်သူလ့ၤဖိန့ၣ် မၤဘူၣ်လီၤ 1 dollar နအီစ့ယၢ်ဟဲထီၣ်တဘူၣ်ဘၣ်, ကဘၣ် အဃံကဘၣ်ပူအသး ဒ်သိးတီလီၢ်လူၢ်န့ၣ်, အဃိန့ၣ် ယအဲၣ်ဒိးတဲတၢ်ဃူတၢ်ဖိး, မ့ၢ်ဧါ, လၢမၤအါဒုန့ၣ်မၤ, လၢမၤစှၤဒုန့ၣ်မၤစှၤ, လၢတမၤဘၣ်ဒုန့ၣ်တမၤဘၣ်လၢတက့ၢ်, အဝဲန့ၣ်ဒုး နတိၢ်တန့ၢ်ဘၣ် အီစ့ယၢ်စ့ၢ်ကီးန့ၣ်, ပကပာ်ဖဲ ပကသူၣ်ထီၣ်ဖဲဟံၣ်ဖိဃီဖိ, အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ, မၤသးကွၢ်, ယဝဲဒၣ်ဒီး ယတၢ်ယဟံၣ်ဖိဃီဖိဂီၢ်လၢပှဲၤလံ, မၤတဘၣ်လိာ်ဟးထၢလၢၤဘၣ်, မ့ၢ်ဧါ, မၤတဘၣ်လိာ်ကိၢ်ဂီၤလၢၤဘၣ်, အံၤမးန့ၣ် ယလဲၤပှ့ၤအီၣ်တၢ်ချံထံန့ၣ်ဒံး, တဘျုးပူၤဒံး ယဟံၣ်ဖိဃီဖိအိၣ်ယဲၢ်ဂၤ, ယကမၤလီၤ 5 dollar, မၤသးကွၢ်ကိးဂၤဒဲး ဒီပုၢ်ဝဲၢ်သ့ၣ် အါမးခါဘူၣ်, မ့ၢ်ဧါ, ကဘၣ်န့ၢ် ကညီဖိတဂၤလၢ်လၢ်န့ၣ် တဘၣ်လီၤ. ကညီဖိကကွဲၢ်ပှဲၤယဲၢ်, အီစ့ယၢ်ဟဲထီၣ်ဘူၣ်ဝဲလဲၣ်. တုၤလၢမ့ၢ်ဘၣ်ဖှီၣ်ဘၣ်နး ကမျၢၢ်သ့ၣ်ဘၣ်ဖှီၣ်ဘၣ်နး မ့ၢ်ဒိၣ်လၢလီၤဘၣ်မၤယၤန့ၣ်သ့ၣ်ညါ, ပအိၣ်ဒၣ်လၢထံဂုၤကီၢ်ဂၤဒ်ဘၣ်ပာ်ဖှိၣ်အသးဒီး ဃ့ထီၣ်က့ၤတၢ်ခွဲးတၢ်ယာ်သ့ၣ်တဖၣ်န့ၣ် ဃူဃူဖိးဖိးလီၤ. တဘၣ်လိၣ်ထံၣ်အီၤတၢ်ကမၣ်ဘၣ်. နၤ KTLA ယဲန့ၣ် ယၤ KTLA န့ၣ် မၤဒ်သိးနီၢ်မုၢ်မုၢ်အံၤဒီး မၢလဲၤကိးလီၤကိးအီသွံၣ်အါ တၢ်ယဲန့ၣ်မၤဝဲလဲၣ် မ့ၢ်ဧါ. ဟဲဆ့ဆီနၤဒ်အီၤန့ၣ် ကဟဲမၢပလံၤဖီၣ်နၤလၢလၢအီၤဒီး ပလံၤဟဲလၢဟံၣ်ဒီး ဒီဒူၣ်ဒီး ပဟံၣ်ခီၣ်ထံးပလံၤဝးဝးဒီး မၤန့ၢ်ဝဲလဲၣ်. ကကိးလဲၤလီၤယၤ နကကိးမၤမတၤလဲၣ်. မ့ၢ်ဧါ ဖါဒ့သုးဒီး နကဘၣ်ကိးလၢလီၤယဲၢ် နငါလီၤယဲၢ် နစ့အိၣ်ဧါ လဲၤသးယဲၢ်န့ၣ် ကလဲၤဂီၤစ့ဒံးအဃိန့ၣ် မၤယဲၢ်န့ၣ်တဂ့ၤ မၤဘူၣ်လီၤ. တီနီၢ် campaign န့ၣ် ဟံၣ်တဖျၢၣ်မ့ၢ်အိၣ်ဂၤ 10 န့ၣ် မၤဘူၣ်လီၤ 10 ကဲလီၤ. ကဘၣ်န့ၢ်ဒီပုၢ်ဝဲၢ်သ့ၣ်. အဃိန့ၣ် တၢ်ဃူတၢ်ဖိးန့ၣ် အဝဲန့ၣ်တလိၣ်ဘၣ်အံၤ တလိၣ်ဘၣ်ကိၢ်ဘၣ်ဂီၤဘၣ်အံၤ ပှ့ၤအတၢ်ချံထံန့ၣ်တဘျုးပူၤဒံး. အဃိန့ၣ် ပကတဲမၤယဲလၢတၢ်ဃူတၢ်ဖိးအကျဲမး, ပသးမ့ၢ်အိၣ် ပမ့ၢ်ကဲပာ်လီၤသးလၢယၤ ယကဲကညီဖိလံ ယသးမ့ၢ်အိၣ်, လၢမိၢ်ပၢ်ဒူၣ်န့ၣ် အဖိတကျၢၤဘၣ်ဒူၣ်န့ၣ် မၤဘူၣ်လီၤန့ၣ်ဖိဂီၢ်န့ၣ် တဂၤတဘၣ်န့ၣ် ကဘၣ်န့ၢ်, မ့ၢ်ဧါ, ကဘၣ်န့ၢ်ဒီး တဂၤတဘၣ်ဒုးကနဲ USA ပူၤဒုး သုးခိၣ်တၢ်ဘီဒုး ကသးခုဝဲဖးဒိၣ်, ပဝဲနာ်က့ဒုး ပကသးခုဖးဒိၣ်ယဲလီၤ. န့ၣ်မးဒွးထံဂုၤကီၢ်ဂၤဒံးဘၣ်နီၤ, မ့ၢ်ဒွးထီၣ်ဟီၣ်ခိၣ်ချၢဒီဘ့ၣ်န့ၣ် အါ ဝဲန့ၣ် အီစံယၣ်စ့ၣ်ကၠီကဘၣ်ဖျိး. အဃိန့ၣ် ဒ်ယဝဲယမ့ၢ်ယဲဒၣ်ကီၢ်သူလ့ၤသုးမုၢ်ဒိၣ် ပှၤဘၣ်မူဘၣ်ဒါတဂၤလၢ ယဟဲဟ့ၣ်ဂံၢ်ဟ့ၣ်ဘါသု လၢတၢ်ခွဲးတၢ်ယာ်, တတဲမးတၢ်ခွဲးတၢ်ယာ်မ့ၢ်ဘၣ်, ဘၣ်တဲတၢ်ခွဲးတၢ်ယာ်သ့မး ယချုးတၢ်ခွဲးတၢ်ယာ်အိၣ်လၢယၤ, ဒီးယဟဲဟ့ၣ်ဂံၢ်ဟ့ၣ်ဘါသုဒီး သုကနၣ်မ့ၢ်မုာ်န့ၣ်ကနၣ်, ကနၣ်မ့ၢ်တမုာ်ဘၣ်ဒီးတဲကွံာ်, မ့ၢ်ဧါ. အဃိန့ၣ် ပကမၤသကိးစၢၤ, တဘျီညါအံၤ တီနီၢ် campaign, ယၤဒ်ယဟံၣ်ဖိဃီဖိယဲၢ်ဂၤ ယကမၤဘူၣ်လီၤ 5 dollar, ကဘၣ်န့ၢ်ဒၣ်, သုဝဲသုဟံၣ်ဖိဃီဖိအိၣ်မ့ၢ်အါဒီး မၤဘူၣ်လီၤမ့ၢ်အါန့ၣ်ဝံၤလီၤ. အဃိန့ၣ် ပကလဲၤမၤလၢ မၤညါလဲၣ် ပကဆၢဂ့ၤဆၢဝါလိာ်သးသုလီၤ. ပှၤကညီန့ၣ် အဝဲဆၢဂ့ၤဆၢဝါလိာ်သးဆိဒံးဧါ, မ့မ့ၢ်ကီၤလီၤဝါန့ၣ် အဝဲ ကတဲမၤယါလဲၣ် ကတဲမၤလၢ နအိၣ်ဆူၣ်ဧါ, ပှၤကညီန့ၣ် ဂီၤလၢဂ့ၤနၤလၢဂ့ၤဆိဧါ, တတဲလၢနအိၣ်ဆူၣ်ဧါလီၤ. အဃိန့ၣ် အဝဲက့ၤမၤကဒါက့ၤလၢကတၢၢ်အီၤ အိၣ်ဆူၣ်အိၣ်ချ့န့ၣ်, အဝဲကွၢ်မး ကွၢ်ကွၢ်အဃိန့ၣ် ကွၢ် ဘၣ်အိၣ်ဆူၣ်ဧါ တကးဆိဘၣ်, အဝဲက့ၤတဲလၢအိၣ်ဆူၣ်အိၣ်ချ့ဒီးန့ၣ် အီစူလါစဲန့ၣ်, အဃိန့ၣ် ပကတဲမၤညါလၢ အီစူလါစဲကိးဂၤဒဲး.